ထ့ဘှံးဒီးကူၣ်သု မၤဃ့တမၤခးတလိၣ်ဒိၣ်တန့ၢ် လဲၤခးမးယထူလၢပှဲၤ, ပှၤတနံၤလၢပှဲၤဒၣ်ဝဲတနံၤလီၤ, တနံၤလီၤစဲဘဲလီၤ, လူၤက့ၤလူၤလူၤလီၤလၢပှဲၤတနံၤ မၤဒီးဒ်, ယဲယကဒၣ်ဒဲဝီနၢၤဖဲဘၣ်ကၢ်ဒံး ယဲယကဒၣ်လၢယဲ, ဒ်အီၤ, အကျဲဒီးယဲနၢ်, မ့ၢ်ဘၣ်, တၢ်မၤတထံၣ်ဝဲဝဲဖျၢၣ်, အထံၣ်ဝဲဒီးအဘၣ်တဖီလာ်ဖျၢၣ်န့ၣ် ယဲတထံၣ်ဝဲ ဒဲဟံၣ်သုတဂၤယဲၢ်ပီၤတဂၤယဲၢ်ပီၤဒၣ်, ထွံၣ်ထံယံာ်မ့ၢ်နလဲၤအီၣ်ဒီး, နတၢ်တမၢန့ၣ်လွဲၢ်ခီလီၤ, ယပျံၤတၢ်ထံၣ်န့ၣ်လဲၣ် ယအီၣ်တဘူၣ်ဘၣ်ဒီး, မ့ၢ်နမ့ၢ်အီၣ်ကမၤအီၣ်လၢပှၤကညီလၢအဂၤလီၤ, မ့ၢ်အီၣ်မၤအီၣ်လၢပှၤကညီဒ်သိးထးမတၤဒ်သိးပှၤန့ၣ်, ဘၣ်မ့ၢ်အီၣ်ယါန့ၣ်, လဲၤအီၣ်ဒီးပှၤကျါန့ၣ်ဒၣ်, ကျဲနီၢ်နၤလၢဘၣ်ယမီၢ်ကွဲးဘၣ်ဝဲဒၣ် ထွံၣ်ထံ လဲၤဟ့ၣ်လီၤနီၤ တဂၤယဲၢ်ပီၤ တဂၤယဲၢ်ပီၤ, နလဲၤအီၣ်ဒီးအီၣ်ဒၣ်, ထွံၣ်ထံ တဲတွဲထံခံခံကိးလဲၤလဲၤအီၤန့ၣ်, ဒီးယဖးဒီပုၢ်ဒီခံန့ၣ်လဲၤလဲၤလဲၣ်, သရၣ်ဖဲလဲၣ်ဘီဟဲလိာ်ဝဲလၢခံခံကိးမ့ၢ်ခံတၢ်သူနီၤ, ဘီလၢပျၢၤပှၤလၢ